တၢ်ဒိၣ်ဝဲပလီၢ်ဆ့ၣ်နီၤ စံၣ်ညီၣ်ကွၢ်လၢအတီ, ပှၤကွၢ်တၢ်ဆၢကတီၢ်လၢအဘၣ်, ဒီပုၢ်ဝဲၢ်သးဘိကမျၢၢ်ခဲလၢာ်သ့ၣ်သုဧၢ, ခဲအံၤဟ့ၣ်သုလၢတၢ်ယူးယီၣ်လီၤ. တၢ်မၤအါထီၣ်တၢ်အိၣ်ဖှိၣ်အကျိၣ်အစ့အကျိၤအကျဲ, ရ့ဒိၣ်န့ၢ်ဒံးတၢ်မၤအါထီၣ်တၢ်အိၣ်ဖှိၣ်အတၢ်မၤလိမၤဒိး, ယဆှၢနုာ်ယဲဒူဒူလီၤ. ဘၣ်မနုၤအဃိလဲၣ်နီၤ, ဘၣ်မနုၤအဃိလဲၣ်, ပတဲဒ်သိးဖဲမုၢ်ကၠီထွံတလ့ၤတဲဝဲ ဝဲတၢ်တဖၣ်အံၤ တလိၣ်ဘၣ်မး, တလိၣ်ဘၣ်, နဟဲကၠီၤလၢနဟံၣ်ဂၤစဲးဂၤစဲးဂၤစဲး, ဘၣ်ဆၢဝဲလဲၣ် နဟဲကၠီၤလၢဟံၣ်သ့ၣ်လၢာ်က့ၤ နလၢပူၤလၢစဲးသ့ၣ်လၢာ်က့ၤ, ဖဲတၢ်လၢဟီဒီး ပှၤဘုၣ်ထီၣ်ဘုၣ်ကျီၢ်ဘုၣ်ပနၢ်ကၠီၤသိးလၢပအိၣ်လၢခဲပူၤ တၢ်ဒိးတၢ်လၣ်တအိၣ်ဘၣ်. အဝဲတဲ ဝဲဒၣ်န့ၣ် ဟဲ Christmas ဟဲကၠီၤသကိးဂၤစဲးဂၤစဲးစဲး တၢ်အံၤအမဲရကၤကီၢ်န့ၣ် မ့ၢ်စ့ယကါသိတအိၣ်ဘၣ်. ပကတဲအရ့ ပကကွၢ်အဘူးကတၢၢ်ဖဲတနံၤညါအံၤလီၤ တၢ်အိၣ်သး, ဖဲမုၢ်ကပဒီပုၢ်ဝဲၢ်ဖိသၣ်ဖိဟဲထီၣ်ဖဲမုၢ်ကဃုဂၤနွံဂၤန့ၣ် အဝဲသ့ၣ်ကလဲၤတၢ် အကလဲၤလၢတၢ်မၤလိမၤဒိးဒီးအဂီၢ်, လၢတၢ်အိၣ်ဖှိၣ်အတၢ်ဒိၣ်ထီၣ်လဲၤထီၣ်လၢအဂီၢ်, ဘၣ်ဆၣ်နမ့ၢ်ကွၢ်က့ၤအ background လၢအလီၢ်ခံန့ၣ်, ကဘီယူၤလဲၤတၢ်မၤလိမၤဒိးလဲၤလၢာ်ဆှါလဲၣ်ဒီး ယတသ့ၣ်ညါဘၣ်နီၤ, ဘၣ်ဆၣ်ယဆိကမိၣ်န့ၣ် လၢအခီၣ်ပဃာ်န့ၣ် ကဘၣ်မ့ၢ်ကျိၣ်စ့လီၤမး. ဘၣ်မနုၤအဃိလဲၣ်, ကျိၣ်စ့မ့ၢ်တပၣ်ဘၣ်န့ၣ် တၢ်အိၣ်ဖှိၣ်န့ၣ် နဟ့ၣ်လီၤသးဖဲနဟ့ၣ်လီၤသးနာ်က့သ့ၣ်ဂ့ၤန့ၣ်, တၢ်လၢအလိၣ်ဘၣ်လၢစုထံးခီၣ်ထံး, တၢ်လၢနမၤလၢနနီၢ်ခိ နဟ့ၣ်လီၤလၢနဂံၢ်နဘါတသ့ဘၣ်န့ၣ်, အလီၢ်အိၣ်ဝဲလၢကျိၣ်စ့န့ၣ် ပကဘၣ်သူအီၤ, ဒီးပကဘၣ်ဃုအါထီၣ်စ့ၢ်ကီး အဝဲန့ၣ်မးတၢ်အိၣ်ဖှိၣ်န့ၣ် ကလဲၤထီၣ်လဲၤထီ ဒီးယကတဲဘၣ်နၤ ပှၤအ့ၣ်လိာ်သးလၢကျိၣ်စ့အိၣ်ဒီဒူၣ်န့ၣ်အမ့ၢ်, ဘၣ်ဆၣ်သနာ်က့ ပှၤအ့ၣ်လိာ်သးလၢတၢ်ကူၣ်ဘၣ်ကူၣ်သ့အဃိ ယနၢ်ဟူဘၣ်အိၣ်က့ၤနၤ, မ့ၢ်ပှၤသ့ၣ်ညါဂၤဂၤယၤဒ်သ့ၣ်ညါ မ့ၢ်ယၤဒ်ယနၢ်ဟူဘၣ်. အဃိန့ၣ် တၢ်လၢတၢ်မၤအါထီၣ်ကျိၣ်စ့န့ၣ် အကျဲကျိၤကျဲန့ၣ် အရ့ဒိၣ်န့ၢ်တၢ်မၤအါထီၣ်တၢ်မၤလိမၤဒိးန့ၣ် ယဆှၢနုာ်ယဲဒူဒူလီၤ. ဘၣ်မနုၤအဃိလဲၣ်, တၢ်မၤလိမၤဒိးကအိၣ်ထီၣ်အဂီၢ်န့ၣ် ကျိၣ်စ့ကဘၣ်ပာ်ဖှိၣ်ထီၣ်ဆိသး, တၢ်မၤအါထီၣ်ကျိၣ်စ့ စ့ပာ်ကီးမ့ၢ်အိၣ်ဒီး ပမၤဒုးအိၣ်ထီၣ်တၢ်မၤလိမၤဒိးမ့ၢ်ဂ့ၤ, ကါသိပှ့ၤမ့ၢ်ဂ့ၤ, တၢ်လ့ၣ်ထီၣ်လ့ၣ်လိၤမ့ၢ်ဂ့ၤ, တၢ်လၢာ်ဘူၣ်လၢာ်စ့ၤမ့ၢ်ဂ့ၤ, အဃိန့ၣ် ကျိၣ်စ့အရ့ဒိၣ်ဝဲစ့ၢ်ကီး အရ့ဒိၣ်န့ၢ်ဒံးတၢ်မၤလိမၤဒိးဒံးဟီ အဝဲဘၣ်ဟဲဆိဝဲဒၣ်, ဘၣ်မၤတၢ်မၤလိမၤဒိးပိာ်ထွဲထီၣ်က့ၤလၢအခံမးနီၤ, မ့မ့ၢ်လၢ